ဒိကနၣ်တၢ်ဖိတနံၤညါ ကဲမုၢ်ဘူၣ်နံၤ 2000, ကဲမုၢ်ဘူၣ်နံၤလၢမ့ၢ်ဝဲဒၣ် Saturday, လါမးၡးအသီ 20, 2026, အဝဲဒၣ် ပယီၤကီၢ်န့ၣ် ခဲအံၤဘၣ်ဃးလၢ passport လံာ်ခီကီၢ်, လံာ်ခီကီၢ်န့ၣ် မၤဂ့ၤဒၣ်ဝဲမး မၤကီဒၣ်လၢ e-passport န့ၣ် ခီမီန့ၣ်, တၢ်လၢ e-passport န့ၣ်ဒီးလၢခံန့ၣ် အခီမီန့ၣ် န passport န့ၣ် တၢ်ကဆီတလဲအအိၣ်ဒီး chip တခါမး, chip တခါလၢနမ့ၢ်ထီၣ်လီၤလီၤကျံလီၤဒုးန့ၣ် အဝဲန့ၣ်ဂီၤဖျါထီၣ်လီၤမး, အဝဲဒုးဒီး အဝဲန့ၣ်မ့ၢ်တၢ်လၢအဂ့ၤတခါလီၤ. ပှၤလၢအလီၢ်ကီဝဲဒၣ်ကီၢ်ပယီၤတၢ်အိၣ်ဃုာ်အီၣ်ဃုာ်ဒီး ခါဆူညါသုကဖီၣ်ဘၣ်ဝဲဒၣ် passport လၢပတီၢ်ထီမးနီၤ, ပတီၢ်ထီထီၣ်, ဒီးယဆိကမိၣ်အဝဲန့ၣ်မ့ၢ်တၢ်ဂ့ၤတခါ လၢပှၤလီၢ်ကီ လၢပှၤကီၢ်ပယီၤဖိအဂီၢ်မးနီၤ. အဃိန့ၣ်ဒီးတၢ်လၢ passport ဒုးဝဲမၤဝဲဒ်လၢတၢ်ဘံၣ်တၢ်ဘၢအဂီၢ်ခဲလၢာ်လီၤမးလၢ ခီမီန့ၣ် လၢနကခီထံကီၢ်ကီၢ်မ့ၢ်ဂ့ၤ လၢထံလီၢ်ကီၢ်ပူၤပှၤလၢ မၤကမၣ်တၢ်သိၣ်တၢ်သီသ့ၣ်တဖၣ်ဒီးလၢခံဒီး အခီမီန့ၣ် တၢ်မ့ၢ်ဘၣ်ဖီၣ်မ့ၢ်ဂ့ၤ တၢ်မ့ၢ် revoke က့ၤ passport နာ်က့န့ၣ်ညီလီၤမး. ပထံၣ်လၢပှၤထီဒါပယီၤဒီဒူၣ်န့ၣ် ဖီၣ်ဝဲဒၣ်ပယီၤ passport တအိၣ်မး, ဒီး passport တနီၤန့ၣ် တမ့ၢ်တၢ်တ့အီၤလၢ ပယီၤပဒိၣ်ထုးထီၣ်ဝဲဘၣ်ဒီး တၢ်ထုးထီၣ်ဝဲလၢ တၢ်တီၤလိၤယဲန့ၣ် အိၣ်ဒီဒူၣ်မး passport တိၤန့ၣ်. အဃိန့ၣ်ဒီးမ့ၢ်မၤလၢ e-passport ယါဒီးကဲဝဲန့ၣ် နတိၤဘၣ်ကီမးမးညါ, ခီမီ passport ဝဲန့ၣ် နနုာ်လီၤန့ၣ် ပှၤနုာ်ကီၢ်တဘျီခဲဖျါဒီးနမံၤနသၣ် ဒီးနတၢ်လီၢ်တၢ်ကျဲနအိၣ် နဟံၣ် နတၢ်လီၢ်တၢ်ကျဲ နဂီၤသခဲဖျါလၢခဲလၢာ်မး အဝဲန့ၣ်မ့ၢ်တၢ်ဂ့ၤတခါမးနီၤ. ဘၣ်စံးဘျုးဘၣ်လၢ ဘၣ်စံးဘျုးဘၣ် ပယီၤခိၣ်နၢ်သ့ၣ်တဖၣ် ခီမီန့ၣ် ပှၤကီၢ်ပယီၤခိၣ်နၢ်သ့ၣ်တဖၣ်ဒီး လၢမၤဂ့ၤထီၣ်ဝဲမၤထီထီၣ်ဝဲပတီၢ်နီၤမးနီၤ. အဃိန့ၣ် ပှၤလၢနမ့ၢ်မၤဝဲဒၣ်နပှၤလၢအလီၢ်ကီဝဲကီၢ်ပယီၤ federal အဂီၢ်ဒီး မ့ၢ်တၢ်ကဲဘျုးကဲဖှိၣ်လီၤမးနီၤ. နအိၣ်လၢထံကီၢ်တဘ့ၣ်ဃီန့ၣ် နကဘၣ်ဖီၣ်တၢ် passport တဘ့ၣ်လီၤမး, နကဖီၣ်ဝဲ passport လၢဂၤသ့ဘၣ်မး. မ့မ့ၢ်လၢနမ့ၢ်မၤလၢ ထံသဘျ့ကီၢ်သဘျ့အီၤဒီး နတအဲၣ်ဒိးဖီၣ်ပယီၤ passport ဘၣ်မး, နကအဲၣ်ဒိးဖီၣ်ဝဲကီၢ်သူလ့ၤ passport အဝဲန့ၣ်လဲၤဂၤတခါ အလဲၤကဒီးလၢ အဂၤတခါက့ယၤန့ၣ်ယၤနီၤ. အဃိန့ၣ်တခါလၢဂၤတခါအီၤဒ်န့ၣ်နီၤ, ဒီးခဲခဲန့ၣ် တၢ်ကစီၣ်န့ၣ် ဟးထီၣ်စ့ၢ်ကီးအလၢတခါလၢ ပယီၤန့ၣ်ကမၤဝဲဒၣ် တၢ်ဃုထၢထီၣ်ကီၢ်ခိၣ်လၢလါမးၡးသီ 30 မးနီၤ. အိၣ်က့ၤသီ 10 လီၤ လါမးသီ 30 န့ၣ် ပယီၤကမၤဝဲတၢ်ဃုထၢတၢ်ကီၢ်ခိၣ်, ဒီးတၢ်ဒိးဝဲဒၣ်လၢမ့ၢ်အီၤလဲၣ်န့ၣ် တၢ်ကပာ်ထီၣ်လၢကီၢ်ခိၣ် ဒီးမ့မ့ၢ်လၢ စောဝင်း န့ၣ် ကကဲထီၣ်ဝဲဒၣ် ပှၤဟ့ၣ်ကူၣ်ဟ့ၣ်ဖးတၢ်ခိၣ်မး ပှၤတၢ်ဆိကမိၣ်ယါန့ၣ်မးနီၤ. အဝဲဒၣ်ဒီးလၢခံလီၤဒီးပှၤကပာ်ထီၣ်က့ၤဝဲဒၣ် ဘၣ်ယၤတဲဝဲဒၣ်လၢပှၤပာ်ထီၣ်ဝဲဒၣ် ပှၤပာ်ထီၣ်ဝဲဒၣ်သုးခိၣ်ကျၢၢ်လၢအသီတဂၤန့ၣ်မး မံၤလၢအူမတၤဒုလဲၣ်သ့ၣ်ညါဘၣ် တၢ်တယာ်ဝဲ အူမတၤဒုသဲၣ်လဲၣ်ထဲလဲၣ်သ့ၣ်ညါဘၣ် တဂၤဂၤ န့ၣ်မးနီၤ. တၢ်ကပာ်ထီၣ်ဝဲ အဝဲန့ၣ်ကထီၣ်ဝဲဒၣ်ပယီၤသုးခိၣ်ကျၢၢ် ဒီးဖျါဝဲဒၣ်လၢ စောဝင်း ဒီး မ့ၢ်အီၤလဲၣ်န့ၣ် တကဲသုးခိၣ်ကျၢၢ်လၢၤဘၣ် ဒီးကကဲထီၣ်ဝဲပှၤလၢအဂၤတဂၤ ကိးဝဲမံၤ တဂၤ ကိးဝဲတမံၤ ယသးပ့ၤနီၣ်လၢမတၤဒုအူမတၤလဲၣ်န့ၣ် အူဒီးအူလံတၢ်န့ၣ် အဝဲန့ၣ်မ့ၢ်တၢ်တခါလၢ ကီၢ်ပယီၤတၢ်ကဆီတလဲအိၣ်ထီၣ်က့ၤဒီး ကဆဲးလဲၤကဒါဝဲဆူညါလီၤမး မ့တမ့ၢ်ဘၣ်ဒုဒီး နမၤတပ့ၢ်ဧါ ပယီၤကီၢ်တၢ်ဂ့ၢ် မ့ၢ်နမၤန့ၣ်ဘၣ် နမၤတပ့ၢ် ထံကီၢ်တဘ့ၣ်အံၤ အဝဲဒၣ် မၤဝဲအီၣ်ယါလီၤမး တၢ်ဝဲမၤအီၣ်ထံမၤအီၣ်ကီၢ် ဝဲမၤထံရူၢ်ကီၢ်သဲး ကိးလၢဘၣ်ကိးလၢ political industry complex န့ၣ် အလဲၤဝဲယါလီၤမး ဒီးပကခိးကွၢ်က့ၤလၢတၢ်ကစီၣ်ကဟးထီၣ်ဝဲဒၣ်လၢ အသီ 30 ဝံၤလီၢ်ခံမး မ့ၢ်န့ၣ် ပကထံၣ်ဝဲ ပယီၤကီၢ်ခိၣ်မးနီၤ. အဃိန့ၣ် ထါညါဒု တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီလၢအဂၤဒု အအိၣ်ဒံးတခါလၢအမဲရကၤ, အမဲရကၤန့ၣ် မ့ၢ်ကွၢ်တၢ်ကစီၣ်န့ၣ် အမဲရကၤ အမဲရကၤဘီယူၤကိးဝဲဒၣ် F-35 ကိးဝဲ F-35 န့ၣ် ကပာ်လၢကဘီယူၤလၢအဖျဲၣ်ကတၢၢ်လီၤခိၣ်ချၢလၢပှၤန့ၣ် ခဲအံၤ Iran ခးတၢ်ချၢလံနီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ တၢ်မၤသးလၢ ခီမီန့ၣ် နတၢ်ကိၢ်ကသ့အိၣ်န့ၣ် ပှၤတၢ်ကိၢ်ကသ့အိၣ်က့လီၤနီၤ. ခီမီန့ၣ် ခဲခဲဒု အမဲရကၤ ကဘီယူၤ F-35 န့ၣ် တုၤလၢ အဝဲဒၣ် တုၤလၢပှၤခးဘၣ်ယဲန့ၣ်ဘျီဒီး ခီမီန့ၣ် အမဲရကၤကဘီယူၤနာ်က့ အပတီၢ်နာ်က့သ့ၣ်ဂ့ၤ ပှၤတပျံၤလၢၤဘၣ်မး တုၤလၢကျိချံပှၤမ့ၢ်ခးယဲဘၣ်တဖျၢၣ်လီၤ လၢခံပှၤခးဘၣ်အိၣ်လီၤမး အဝဲန့ၣ်တခါမးနီၤ. အဝဲန့ၣ်အီၤဒုဒီး တၢ်ဂ့ၢ်တၢ်ကျိၤဒိၣ်ဒီဒူၣ်နီၤ ပှၤတၢ်တဘျီညါအံၤဒု စးထီၣ်လၢအမဲရကၤကီၢ်ခိၣ်ထီၣ်ခဲဂၤအံၤ တၢ်ကစီၣ်ဒုဟဲလီၤဒု မျိုးမျိုး နာ်က့ မ့ၢ်အဘၣ်ဖဲလဲၣ်ကမၣ်ဖဲလဲၣ် မ့ၢ်တဲတဘၣ်လီၤ. တၢ်ယိၤတၢ်တီဒုတအိၣ်လၢၤဘၣ်. နမ့ၢ်ကနၣ်လၢအမဲရကၤတဲဒီး အမဲရကၤတၢ်န့ၣ်ဂ့ၤခဲလၢာ်, နမ့ၢ်ကနၣ်လၢ Iran တဲဒီး Iran တၢ်ဂ့ၤခဲလၢာ်လီၤ. အဃိန့ၣ် တၢ်ယိၤတၢ်တီဒုတအိၣ်လၢၤဘၣ် ဟီၣ်ခိၣ်ချၢ အိၣ်က့ၤတၢ်လံၣ်တၢ်လီလီၤ. အဃိ နဘၣ်လူၤကနၣ်က့ၤလၢ ထံဂၤကီၢ်ဂၤတဲဝဲလၢတက့ၢ်လၢန့ၣ်တက့ၢ်လီၤ. အဃိန့ၣ် လူၤကနၣ်က့ၤ နကနၣ်လၢတရူးအိၣ်ဒီး တရူးန့ၣ်တဲဝဲတမ့ၢ်ဘၣ်ထဲလဲၣ် တဘၣ်ထဲလဲၣ် တဘၣ်ယိၤ မ့ၢ်လၢအမဲရကၤကီၢ်ပူၤဒုး တၢ်ကစီၣ်မ့ၢ်တီဃုဘၣ်ဖးကိးညါဘျီညါ, ပှၤတဲဒၣ်ဒီးအိၣ်တက့ၢ်တခီလဲၣ်လဲၣ်လီၤ. မ့ၢ်တဲဝဲဒၣ်မျးတကယၤန့ၣ် နတူၢ် နဘၣ်ဟံးနီၤဖဲမျးကယၤယဲၢ်ဆံယဲၢ်ဆံလဲၣ်လီၤ ကီၢ်အမဲရကၤပူၤဘျီညါ. အဃိန့ၣ် သုအိၣ်လၢထံဂၤကီၢ်ဂၤန့ၣ် သုတလိၣ်ဆိကမိၣ်ဒိၣ်အမဲရကၤလၢကိၢ်လၢၤဘၣ်. အမဲရကၤအံၤ အတတဲတၢ်ယိၤတၢ်တီလၢကိၢ်လၢၤဘၣ်ဘျီညါ. တၢ်ယိၤတၢ်တီန့ၣ် အိၣ်မျးကယၤယဲၢ်ဆံ အဝဲမျးကယၤယဲၢ်ဆံန့ၣ် တၢ်လံၣ်တၢ်လီလီၤ. အအံၤလီၤဆီဒၣ်တၢ်ယၤအမဲရကၤအံၤ အမဲရကၤသုးခိၣ်ကျၢၢ်ခါဂၤ အမဲရကၤသုးခိၣ်ကျၢၢ်ခါဂၤ တဲဂ့ၤလဲၣ်လဲၣ်တဲနၤ, တဲတၢ်မ့ၢ်တၢ်တီအိၣ်လၢစှၤလီၤဝဲဂၤ ကစၢ်ကျီဘီ. အဃိန့ၣ်ဒီး မၤတဘၣ်အီၤ နအိၣ်ဒူလၢကိၢ် နအိၣ်မူယံၤ နထံၣ်ဘၣ်တၢ်နၢ်ဟူဘၣ်တၢ်အါလီၤ. အဃိန့ၣ်တနံၤညါဒီး အဝဲဒၣ်လီၤတိၢ်လီၤဆီထီၣ်ဝဲဒၣ်တဲပၠးသုယဲလီၤ ခီမီ အမဲရကၤဒီးအံရၣ်တၢ်ဒုးဒီး တကတၢၢ်ညီကၣ်က့ၤဒံးဘၣ်. ပကဘၣ်ဆဲးကွၢ်ဒီးဆူညါတလါဒီး ဟ့ၣ်ဝဲဆိချ့မၤန့ၢ်အကဲပူၤဒုၣ်ပူၤဒါ ပှၤဒိကနၣ်ဖိကိးဂၤဒဲး.